တၢ်ဘျုးဒိၣ်မးန့ၣ်လီၤ. တၢ်ဆိကတၢၢ်န့ၣ်နီၢ် ပသးအိၣ်ဆၢဂ့ၤဆၢဝါလိာ်သကိးပသး မ်ခရံာ်အိၣ်ဖျဲၣ်ကဟဲစိာ်န့ၢ်ပှၤကိးဒံနီၢ်ဂၤဒဲး လၢတၢ်သူၣ်ခုသးခု, တၢ်သူၣ်မံသးမုာ်, တၢ်အီၣ်ကုၢ်အီပှဲၤကိးဒံနီၢ်ဂၤဒဲးန့ၣ်တက့ၢ်. ပစံးဘျုးကစၢ်ယွၤဒိၣ်မး လၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤ ပန့ၢ်ဘၣ်ဒံးတၢ်ဆၢကတီၢ်တၢ်ခွဲးတၢ်ယာ် လၢပကအိၣ်သကိးလိာ်ဘၣ်ပသးလၢကစၢ်ယွၤအကလုၢ်ကထါ, ပကနၢ်ဟူလိာ်သကိးဘၣ်ကစၢ်ယွၤအကလုၢ်ကထါ လၢတဂၤဒီးတဂၤစ့ၢ်ကီးန့ၣ်လီၤ. ပမ့ၢ်ဘၣ်ကွၢ်က့ၤ စးထီၣ်လၢ လါ December တသီန့ၣ်နီၢ် ပစးထီၣ်နၢ်ဟူဘၣ်လံ ခရံာ်အိၣ်ဖျဲၣ်အဂ့ၢ်, ခရံာ်အိၣ်ဖျဲၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်, ဒီးတသီဘၣ်တသီဒ်ပတဲတ့ၢ်လံလၢမဟါတနွံအသိးလီၤနီၢ်, ပနၢ်ဟူအီၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး တၢ်လၢကစၢ်ခရံာ်အတၢ်အိၣ်ဖျဲၣ်ထီၣ်ဝဲအံၤအဂ့ၢ်န့ၣ်နီၢ် နီတဘျီန့ၣ် တယိလၢပဂီၢ်စ့ၢ်ကီးဘၣ်န့ၣ်လီၤ. အဃိသတးဒီးမုၢ်ဂီၤဒီးကတီၢ်နၣ်ရံၣ်ခဲအံၤ လၢတၢ်မၤလိသကိးကစၢ်ယွၤအကလုၢ်ကထါအဂီၢ်န့ၣ် သးအိၣ်ဖးဖျါထီၣ်စ့ၢ်ကီးလံာ်စီဆှံ သၢတီၤတတီၤဒ်ဒီးပသရၣ်ဖးဖျါထီၣ်တ့ၢ်လံဝဲအသိးစ့ၢ်ကီးန့ၣ်လီၤ. တၢတတီၤန့ၣ်ဖျါဒၣ်ဖဲ လံာ်မးသဲအဆၢဒိၣ် 1 အဆၢဖိ 28, လံာ်မးသဲအဆၢဒိၣ် 1 အဆၢဖိ 28, စီၤဒၤဝံးအဖိခွါစီၤယိၤသးဧၢ, နဟံးန့ၢ်နမါလၢနီၢ်မၤရံန့ၣ် ပျံၤတၢ်တဂ့ၤ. အဂ့ၢ်ဒ်အံၤ, တၢ်လၢအဒၢထီၣ်ဝဲလၢအပူၤန့ၣ် အိၣ်ထီၣ်ဝဲလၢသးစီဆှံလီၤ. ခံတီၤတတီၤဖျါဝဲဒၣ်ဖဲ လံာ်လူၤကၣ်အဆၢဒိၣ် 1 အဆၢဖိ 30 ဒ်ပသရၣ်ဖးဖျါထီၣ်တ့ၢ်လံဝဲအသိးလီၤ. ဒီးကလူးန့ၣ်စံးဘၣ်အီၤ, နီၢ်မၤရံဧၢ, ပျံၤတၢ်တဂ့ၤ. အဂ့ၢ်ဒ်အံၤ, နဘၣ်ဘျုးလၢယွၤလီၤ. နီၢ်မၤရံဧၢ, ပျံၤတၢ်တဂ့ၤ. အဂ့ၢ်ဒ်အံၤ, နဘၣ်ဘျုးလၢယွၤလီၤ. ဒီးသၢတီၤတတီၤဒီးကတၢၢ်တတီၤန့ၣ် ဖျါဒၣ်ဖဲလံာ်လူၤကၣ်အဆၢဒိၣ် 2 အဆၢဖိ 10, လံာ်လူၤကၣ်အဆၢဒိၣ် 2 အဆၢဖိ 10, ဒီးကလူးန့ၣ်စံးဘၣ်အီၤ, ပျံၤတၢ်တဂ့ၤ. အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢတၢ်သးခုဖးဒိၣ်ကစီၣ် လၢအကကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးကဆိၣ်ဂ့ၤစ့ၢ်ကီးပှၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. ပမ့ၢ်ဘၣ်ကွၢ်က့ၤလၢ လံာ်စီဆှံသၢတီၤအပူၤဝဲအံၤန့ၣ် မ့ၢ်ဝဲဒၣ် ကလူးအတၢ်စံးဘၣ်တဲဘၣ်ဝဲဒၣ် လၢခရံာ်အိၣ်ဖျဲၣ်တဘျီညါအံၤ ပှၤဘၣ်မူဘၣ်ဒါသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပမ့ၢ်ဘၣ်ကွၢ်က့ၤန့ၣ် ကလူးအတၢ်တဲဝဲဒၣ်သ့ၣ်တဖၣ်အံၤန့ၣ် တမ့ၢ်တၢ်လၢအလီၤပလိာ်လိာ်အသးဘၣ်. ပကထံၣ်ဘၣ်လၢလံာ်မးသဲန့ၣ် အဝဲတဲဝဲဒၣ်လၢစီၤယိၤသးအအိၣ် အဝဲအံၤအိၣ်စ့ၢ်ကီးဒီးအတၢ်ဂ့ၢ်တၢ်ခၢၣ်သ့ၣ်တဖၣ်. ပမ့ၢ်ဘၣ်ကွၢ်က့ၤန့ၣ် စီၤယိၤသးအနီၢ်ကစၢ်ဒၣ်ဝဲ ကဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဝဲအံၤဒ်ကီကီခဲလၢာ်အဂီၢ်လီၤ. ဘၣ်ဆၣ်သနာ်က့ဒီး ဒ်ကစၢ်ယွၤအိၣ်ဒီးအတၢ်တိာ်အသိးလီၤ. ပမ့ၢ်ဘၣ်ကွၢ်က့ၤတၢ်လၢလံာ်မးသဲန့ၣ် အဝဲကွဲးဝဲဒၣ်လၢ ပှၤကဲဒိၣ်ထူးတီၤသ့ၣ်တဖၣ်အဂီၢ်, ဒီးဖဲန့ၣ်အဆၢကတီၢ်န့ၣ် စိၤဆၢကတီၢ်ဝဲန့ၣ်န့ၣ် အဝဲသ့ၣ်တဖၣ်န့ၣ် မုၢ်လၢ်ဝဲဒၣ်လၢ မ့ၡံအၤ ပှၤအုၣ်က့ၤခီၣ်က့ၤတၢ်တဂၤအံၤန့ၣ် ကဘၣ်မ့ၢ်ပှၤလၢဟဲအိၣ်ဖျဲၣ်ထီၣ်ဝဲဒၣ်လၢ နီပူၤဒ်န့ၣ်အသိး ကဘၣ်မ့ၢ်ပှၤတဂၤလၢ ကဲဒိၣ်ထူးတီၤလီၤ. အဃိသတးဒ်န့ၣ်အသိး ပကသ့ၣ်ညါဘၣ်လၢစိၤဆၢကတီၢ်ဖဲန့ၣ် အဝဲသ့ၣ်တဖၣ်န့ၣ် တပာ်လုၢ်ပာ်ပှ့ၤဒၣ်ပိာ်မုၣ်သ့ၣ်တဖၣ်ဘၣ်. ဘၣ်သ့ၣ်သ့ၣ် ကစၢ်ယွၤန့ၣ် ပှၤကွဲးလံာ်သ့ၣ်တဖၣ်မ့ၢ်တဲဝဲဒၣ်လၢ ကလူးလဲၤလၢနီၢ်မၤရံအအိၣ်န့ၣ် အဝဲသ့ၣ်တဖၣ်တူၢ်လိာ်ဝဲတသ့ဘၣ်နီၤ. ဘၣ်ဆၣ်သနာ်က့ဒီး ပထံၣ်ဘၣ်လၢ အဝဲသ့ၣ်တဖၣ် ဘၣ်တၢ်လံာ်စီဆှံပာ်ဖျါထီၣ်ဝဲဒၣ်လၢ ကလူးန့ၣ် လဲၤဝဲဒၣ်လၢစီၤယိၤသးအအိၣ်အဃိသတးန့ၣ် အဝဲသ့ၣ်တူၢ်လိာ်ဝဲဂ့ၤဂ့ၤဘၣ်ဘၣ်လီၤ. ဒီးဒ်န့ၣ်အသိး ပမ့ၢ်ဘၣ်ကွၢ်က့ၤလၢလံာ်လူၤကၣ်တခီန့ၣ် ဘၣ်တၢ်ကွဲးဒၣ်လၢ ပှၤကိးဒံနီၢ်ဂၤဒဲးအဂီၢ်, လၢပှၤပတီၢ်မုၢ်မ့ၢ်ဂ့ၤ, ဒ်န့ၣ်အသိး ပဝဲကိးဒံနီၢ်ဂၤဒဲးအဂီၢ်လီၤ. အဃိသတးန့ၣ် ပာ်ဖျါဒၣ်လၢကလူးန့ၣ် လဲၤတဲဝဲဒၣ်တၢ်သးခုကစီၣ်လၢပှၤကွၢ်သိသ့ၣ်တဖၣ်အအိၣ်မ့ၢ်ဂ့ၤ, ဒ်န့ၣ်အသိးနီၢ်မၤရံသ့ၣ်တဖၣ်အအိၣ်မ့ၢ်ဂ့ၤစ့ၢ်ကီးန့ၣ်လီၤ. ဒီးပကထံၣ်ဘၣ်လၢ လံာ်စီဆှံသၢတီၤလၢပဖးဖျါထီၣ်ဝဲအံၤန့ၣ် တၢ်လၢအလီၤပလိာ်လိာ်အသးန့ၣ် တၢ်ဂ့ၢ်အိၣ်ဒၣ်တဘီ, လၢကလူးအတၢ်ကတိၤအကျါန့ၣ် တဲဝဲဒၣ် ပျံၤတၢ်တဂ့ၤ. လံာ်စီဆှံသၢတီၤအံၤအတၢ်လီၤပလိာ်လိာ်အသးန့ၣ်မ့ၢ်ဝဲဒၣ် တၢ်ကတိၤဖိလၢ ပျံၤတၢ်တဂ့ၤန့ၣ်လီၤ. ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် အဝဲသ့ၣ်ထိၣ်ဒွးတယာ်ဝဲဒၣ်လၢ တနံၣ်န့ၣ်အိၣ်ဝဲဒၣ် 365 သီ, တနံၣ်န့ၣ်အိၣ်ဝဲဒၣ် 365 သီ ဒ်န့ၣ်အသိး လၢပဝဲပှၤခရံာ်ဖိသ့ၣ်တဖၣ်အဂီၢ်န့ၣ် လၢပလံာ်စီဆှံအပူၤတၢ်ကတိၤ လၢအမ့ၢ်ဝဲဒၣ် ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, သူၣ်ကိၢ်သးဂီၤတဂ့ၤအံၤန့ၣ် အိၣ်ဝဲဒၣ်စ့ၢ်ကီး တစှၤန့ၢ်ဘၣ် 365 ဘီဃၣ်ဃၣ်စ့ၢ်ကီးန့ၣ်လီၤ. အဃိသတးဒီး ကလူးအတၢ်ကတိၤ လၢအမ့ၢ်ဝဲဒၣ် ပျံၤတၢ်တဂ့ၤအံၤန့ၣ် ပကမၤလိသကိးအီၤတၢ်ဂ့ၢ်ဖိ ဒ်လာ်အံၤအသိးစ့ၢ်ကီးန့ၣ်လီၤ. တၢ်ဂ့ၢ်တၢတဘီလၢပသးအိၣ်မၤလိန့ၣ်မ့ၢ်ဝဲဒၣ် နီၢ်မၤရံဧၢ, ပျံၤတၢ်တဂ့ၤ. ကလူးအတၢ်ကတိၤဆူနီၢ်မၤရံအိၣ်ခီဖျိလၢ နီၢ်မၤရံဧၢ, ပျံၤတၢ်တဂ့ၤ. ပကထံၣ်ဘၣ်လၢ က ကစၢ်ယွၤအဝဲပျဲလီၤဒၣ်ကလူးလၢကဘၣ်လဲၤဝဲဒၣ်လၢနီၢ်မၤရံအအိၣ်, ဒီးကဘၣ်လဲၤတဲဝဲဒၣ်တၢ်ဂ့ၢ်တၢ်ခၢဒ်သိးလၢ အဖိသၣ်ယ့ၣ်ၡူးကအိၣ်ဖျဲၣ်ထီၣ်တဘျီညါအံၤအဂ့ၢ်န့ၣ် အဝဲန့ၣ်မ့ၢ်ဒၣ်ပှၤဘၣ်မူဘၣ်ဒါတဂၤလၢ ကဘၣ်ဒၢထီၣ်ဝဲလၢသးစီဆှံ, ဒီးကဘၣ်ဆံးစၢ်န့ၢ်အဖိခွါ, ဒီးကဘၣ်ယုၢ်ဝဲအမံၤလၢယ့ၣ်ၡူးစ့ၢ်ကီးန့ၣ်လီၤ. ဖဲန့ၣ်ပကထံၣ်ဘၣ်လၢ တၢ်ဂ့ၢ်အဝဲအံၤန့ၣ်နီၤ မုၢ်မဆါတနံၤညါအံၤ ပက့ၤစံၣ်ဃဲၤတဲဃဲၤက့ၤန့ၣ်လီၤဂာ်လၢညီညီဖိလၢပဂီၢ်ဒိၣ်မးလီၤ. ဘၣ်ဆၣ်ဒီးကတီၢ်အဝဲန့ၣ်န့ၣ်နီၤ ပှၤလၢကဘၣ်တူၢ်ဘၣ် ပှၤလၢကဘၣ်လဲၤခီဖျိတၢ်သ့ၣ်တဖၣ် လၢအဂီၢ်န့ၣ် ကကီခဲဝဲဒၣ်ဒိၣ်မးန့ၣ်လီၤ. ပကထံၣ်ဘၣ်လၢစိၤဆၢကတီၢ်ဖဲန့ၣ်စ့ၢ်ကီးန့ၣ်နီၤ တမ့ၢ်ဒ်သိးပစိၤဆၢကတီၢ်ဖဲအံၤစ့ၢ်ကီးဒံးဘၣ်. အဝဲသ့ၣ်တဖၣ်န့ၣ် နီၢ်မၤရံ ဘၣ်သ့ၣ်သ့ၣ်မ့ၢ် ပာ်တ့ၢ်ကွံာ်တၢ်မဲာ်စှၤသ့ၣ်တဖၣ်လၢလီၢ်ခံ, မ့ၢ်ပာ်တ့ၢ်ကွံာ်အတၢ် အနီၢ်ကစၢ်ဒၣ်ဝဲလၢလီၢ်ခံတၢ်မဲာ်စှၤသ့ၣ်တဖၣ်အံၤန့ၣ်နီၤ တၢ်လၢကပိာ်ထွဲထီၣ်ဒဲးခံဂၤတမံၤန့ၣ် ဒ်တၢ်ဘူၣ်တၢ်ဘါလုၢ်အလၢ်အိၣ်ဝဲဒၣ်အသိး ပှၤယူဒၤဖိသ့ၣ်တဖၣ်န့ၣ် တၢ်စံးဝဲဒၣ်လၢပိာ်မုၣ်လၢအဒၢသမူဒ်န့ၣ်န့ၣ် ပကတဲတ့ၢ်မးပိာ်မုၣ်လၢအဒၢလၢအဝၤတအိၣ်ဘၣ်န့ၣ်နီၤ ဘၣ်တၢ်ကွံာ်သံအီၤလၢလၢၢ်စ့ၢ်ကီးန့ၣ်လီၤ. နီၢ်မၤရံစိၤဆၢကတီၢ်ဖဲန့ၣ် ကဘၣ်လဲၤခီဖျိတၢ်အါမး တၢတမံၤန့ၣ် ကဘၣ်ပာ်တ့ၢ်ဝဲဒၣ်မုၣ်ကနီၤလီၤဒီး ကဘၣ်ပာ်တ့ၢ်ကွံာ်စ့ၢ်ကီးအတၢ်မဲာ်စှၤသ့ၣ်တဖၣ်အံၤ, ခံမံၤတမံၤန့ၣ် ကဘၣ်လဲၤခီဖျိစ့ၢ်ကီးဝဲဒၣ် ခိၣ်နၢ်သ့ၣ်တဖၣ်အံၤ အတၢ်မၤသံမၤဝီမ့ၢ်အဂ့ၢ်ဒ်လဲၣ်န့ၣ် နဒၢလၢနဝၤမးတအိၣ်န့ၣ် အဝဲအံၤန့ၣ်ကဲထီၣ်တၢ်ကီတၢ်ခဲလၢအဂီၢ်ဒိၣ်မးန့ၣ်လီၤ. ဘၣ်ဆၣ်သနာ်က့ဒီး ကလူးန့ၣ်တဲအီၤတၢ်ကတိၤ လၢအမ့ၢ်ဝဲဒၣ်ပျံၤတၢ်တဂ့ၤအံၤန့ၣ်နီၤ ကျၢၢ်ဘၢက့ၤဝဲဒၣ် နီၢ်မၤရံအတၢ်ဆိကမိၣ်ဒီတဂၤညါ, ဒီးပမ့ၢ်တဲလၢအပူၤန့ၣ် နီၢ်မၤရံန့ၣ် အဝဲတူၢ်လိာ်ဝဲဒၣ် ကလူးအတၢ်ကတိၤ, ဒီးဖဲလံာ်လူၤကၣ်အဆၢဒိၣ် 1 အဆၢဖိ 38 န့ၣ်နီၤ ပကထံၣ်ဘၣ်ဝဲဒၣ် နီၢ်မၤရံအဝဲတဲဝဲဒၣ်လီၤ. မ်တၢ်မၤအသးဒီးယၤ ဒ်နကလုၢ်အသိးန့ၣ်တက့ၢ်. နီၢ်မၤရံအဝဲအၢၣ်လီၤတူၢ်လိာ်ဝဲဒၣ် ကစၢ်ယွၤအတၢ်ဘၣ်သးန့ၣ်လီၤ. တဘျီတခီၣ် ပဝဲသ့ၣ်တဖၣ်စ့ၢ်ကီး လၢပတၢ်အိၣ်မူပတၢ်လဲၤခီဖျိအပူၤန့ၣ်နီၤ လၢပနီၢ်တဂၤအဂီၢ်န့ၣ် ကကဲထီၣ်တၢ်ဝံယိာ်ဃၢ, ဒ်န့ၣ်အသိးလၢပဟံၣ်ဖိဃီဖိအဂီၢ် လၢပတၢ်ကရၢကရိအဂီၢ်န့ၣ်နီၤ ကကဲထီၣ်တၢ်ကီတၢ်ခဲတၢ်တြီမၤတံာ်တာ်လီၤ. ဘၣ်ဆၣ်သနာ်က့ဒီး တၢ်ဂ့ၢ်အဝဲအံၤန့ၣ် ပသမၢအလီၢ်တအိၣ်ဘၣ်နီၤ. မ့ၢ်အဂ့ၢ်ဒ်လဲၣ်န့ၣ် လၢညါန့ၣ် နီၢ်မၤရံအဝဲတူၢ်ဘၣ်တ့ၢ်လံတၢ်ဒ်အံၤလီၤ. အဒိ အဝဲခီဖျိလၢဒၢသမူဒ်အံၤအဃိသတးန့ၣ်နီၤ ပှၤလၢတူၢ်ဘၣ်တၢ်မဲာ်ဆှးအဆိကတၢၢ်န့ၣ် မ့ၢ်အဝဲ, ဒီးခံဖုတဖုန့ၣ်မ့ၢ်ဒၣ်အဟံၣ်ဖိဃီဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီး ပကထံၣ်ဘၣ်လၢ ပှၤသ့ၣ်တဖၣ်အံၤန့ၣ်နီၤ အဝဲသ့ၣ်တဖၣ်န့ၣ် ပာ်တ့ၢ်ကွံာ်ဒၣ်တၢ်မဲာ်ဆှးသ့ၣ်တဖၣ်အံၤလၢလီၢ်ခံ အဃိသတးန့ၣ် ပကထံၣ်ဘၣ်လၢနီၢ်မၤရံအဝဲအိၣ်ဖျဲၣ်ထီၣ်ဘၣ်ဝဲဒၣ် ပှၤအုၣ်က့ၤခီၣ်က့ၤတၢ်ယ့ၣ်ၡူး လၢအမ့ၢ်ပှၤလၢအအုၣ်က့ၤခီၣ်က့ၤဝဲဒၣ် နၤဒီးယၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤလံာ်စီဆှံပူၤတၢ်မၤအသးသ့ၣ်တဖၣ်န့ၣ် တဘျီတခီၣ်န့ၣ် ခိၣ်ချၢလီၤအသးဒီးပဝဲသ့ၣ်တဖၣ်ပတၢ်အိၣ်မူဒိၣ်မး မ့ၢ်အဂ့ၢ်ဒ်လဲၣ်န့ၣ် တဘျီတခီၣ်န့ၣ် လၢပဝဲသ့ၣ်တဖၣ်ဒ်ပကတဲပထံၣ်တၢ်လၢ အခံတကပၤ မ့မ့ၢ်ကစၢ်ယွၤဒီးအဝဲထီဘိဒုး ထံၣ်ပှၤလၢတၢ်ကပီၤ လၢတၢ်ဝါတကပၤစ့ၢ်ကီးန့ၣ်လီၤ. ဘၣ်မနုၤအဃိသတးလၢပတဲလၢ ပတၢ်ထံၣ်န့ၣ်ချၢၣ်ချၢလိာ်အသးဒီး လံာ်စီဆှံလဲၣ်န့ၣ် ပမ့ၢ်ဘၣ်ကွၢ်ဖဲလံာ်မးသဲအဆၢဒိၣ် 17 အဆၢဖိ 24 ဖဲန့ၣ် ပာ်ဖျါဝဲဒၣ်လၢ ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ် ဟးတၢ်ဆၢကတီၢ်န့ၣ်နီၤ အဝဲသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီး ထံကီၢ်ခိၣ်နၢ်သ့ၣ်တဖၣ်အတၢ်မၤတံာ်တာ်အီၤလၢကဘၣ်ဟ့ၣ်ဝဲဒၣ် တၢ်ခိတၢ်သွဲလီၤ. လၢစုပူၤန့ၣ်တအိၣ်တအိၣ်နီတဘ့ၣ်ဘၣ်နီၤ. တမ့ၢ်ထဲလၢ ပအိၣ်လၢပစိၤဆၢကတီၢ်ခဲအံၤမးဒီး ထံကီၢ်တၢ်သဘံၣ်သဘုၣ်အဃိသတးဒီး ပလဲၤလၢနုၤန့ၣ် ပမ့ၢ်လဲၤတုၤလၢဂ့ၤတဂ့ၤပဘၣ်ဟ့ၣ်တိၢ်, ခံဂ့ၤဒီးပဘၣ်ဟ့ၣ်တိၢ်, သၢဂ့ၤဒီးပဘၣ်ဟ့ၣ်တိၢ်န့ၣ် တမ့ၢ်လၢပစိၤပဆၢကတီၢ်ခဲအံၤဘၣ်. လၢညါလံၤလံၤဒၣ်လဲာ် ကစၢ်ယ့ၣ်ၡူးခရံာ်အစိၤန့ၣ် အဝဲကဘၣ်ဟ့ၣ်ဝဲဒၣ်တၢ်ခိတၢ်သွဲ လၢအတၢ်လဲၤကျဲအပူၤန့ၣ် ဘၣ်ဟ့ၣ်ဝဲဒၣ်လၢ ထံကီၢ်ခိၣ်နၢ်သ့ၣ်တဖၣ်အအိၣ်န့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ပမ့ၢ်ဘၣ်တဲန့ၣ် ကစၢ်ခရံာ်န့ၣ်မၢဝဲဒၣ်အပျဲၢ်လဲၤခွဲးဒၣ်ညၣ်တဘ့ၣ်, လဲၤခွဲးဒၣ်ညၣ်, ဒီးတဲဝဲဒၣ်နမ့ၢ်ထုးထီၣ်အဆိကတၢၢ်တဘ့ၣ်န့ၣ်နီၤ လၢအကိာ်ပူၤန့ၣ် ထုးထီၣ်တိၢ်အိၣ်လၢအကိာ်ပူၤ, ဒီးဟဲက့ၤဟ့ၣ်တက့ၢ်နီၤ. မ့မ့ၢ်လၢပဝဲပှၤကညီအတၢ်ထံၣ်ဒုး ပလဲၤခွဲးညၣ်မ့ၢ်န့ၣ်ဒီး ပကလဲၤစးတိၢ်ညၣ်တဘ့ၣ်န့ၣ်ဒီး ပကဟံးန့ၢ်တိၢ်လီၤ. ဘၣ်ဆၣ်သနာ်က့ဒီး လၢကစၢ်ခရံာ်အတၢ်ထံၣ်တခီန့ၣ် ခွဲးညၣ်တဘ့ၣ်န့ၣ် မ့ၢ်န့ၣ်ဘျီဒုန့ၣ် လၢအကိာ်ပူၤန့ၣ်ထုးထီၣ်တိၢ်, အဝဲအံၤ ပထံၣ်ဘၣ်လၢတၢ်မၤအသးလၢ ပတၢ်ထံၣ်တဒ်သိးလိာ်အသးသ့ၣ်တဖၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ပကထံၣ်ဘၣ်လၢ နီၢ်မၤရံအနီၢ်ကစၢ်ဒၣ်ဝဲန့ၣ်နီၤ ဘၣ်သ့ၣ်သ့ၣ်ဒုး လၢအဂီၢ်ဒုးကီခဲဝဲဒၣ်ဒိၣ်မးလၢကဘၣ်တူၢ်လိာ်ဝဲဒၣ် ကစၢ်ယွၤအတၢ်ကတဲာ်ကတီၤအတၢ်ရဲၣ်တၢ်ကျဲၤတဘျီညါအံၤစ့ၢ်ကီးန့ၣ်လီၤ. ဘၣ်ဆၣ်ဒီးဒ်ပတဲတ့ၢ်လံအသိး လၢခံတၢ်လၢအဝဲဒိးန့ၢ်ဘၣ်ဝဲဒၣ်န့ၣ် မ့ၢ်ဒၣ်ပိာ်မုၣ်တဂၤ လၢအိၣ်ဖျဲၣ်ထီၣ်ဘၣ်ဝဲဒၣ် ပှၤလၢအအုၣ်က့ၤခီၣ်က့ၤတၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး တၢ်ဂ့ၢ်ခံဘီတဘီလၢပသးအိၣ်မၤလိန့ၣ်မ့ၢ်ဝဲဒၣ် ကလူးအတၢ်ကတိၤလၢ စီၤယိၤသးဧၢ, ပျံၤတၢ်တဂ့ၤနီၤ. ကလူးအတၢ်ကတိၤလၢစီၤယိၤသးအအိၣ် ခီဖျိလၢစီၤယိၤသးဧၢ, ပျံၤတၢ်တဂ့ၤန့ၣ်လီၤ. ပမ့ၢ်ဘၣ်ကွၢ်က့ၤစီၤယိၤသးအဂ့ၢ်န့ၣ်နီၤ, အဝဲန့ၣ်တမ့ၢ်ပိာ်ခွါတဂၤလၢအလံာ်လူၢ်ကျူစှၤဘၣ်. ဒီးဒ်န့ၣ်အသိး တမ့ၢ်ပိာ်ခွါတဂၤလၢ အဲၣ်တၢ်ကလုာ်ကလိၤ တၢ်မုာ်ဖံးမုာ်ညၣ်ဘၣ်. ဘၣ်ဆၣ်ဒီး အဝဲဘၣ်ကွၢ်ဆၢၣ်မဲာ်တၢ်လဲၤခီဖျိတခါအံၤန့ၣ် ကီဒိၣ်မးလၢအဂီၢ် ခီဖျိလၢတမ့ၢ်ပှၤလၢအမၤဘူးတၢ်ဒ်အံၤအဃိသတးန့ၣ်လီၤ. အဝဲန့ၣ်နၢ်ဟူဝဲဒၣ်လၢ အတၢ်အဲၣ်တီန့ၣ်အိၣ်ဒီးဟုးဒီးသးတဘျီဃီန့ၣ် ဘၣ်သ့ၣ်သ့ၣ် ပတတဲလၢအဝဲဘၣ်, မ့မ့ၢ်နၤယၤပဝဲသ့ၣ်တဖၣ်စ့ၢ်ကီး ပမ့ၢ်နၢ်ဟူလၢ တၢ်ဒ်အံၤစ့ၢ်ကီးန့ၣ် ဘၣ်သ့ၣ်သ့ၣ် ပကသးထီၣ်လိာ်ဘၣ်ပသးဒီး တုၤဒၣ်လဲာ်လၢပကပာ်တ့ၢ်လိာ်ဘၣ်ပသးန့ၣ်ကအိၣ်စ့ၢ်ကီးဝဲဒၣ်န့ၣ်လီၤ. ဘၣ်ဆၣ်ဒီးစီၤယိၤသးအဝဲ ဖဲလၢပာ်လီၤအသးလၢကပာ်တ့ၢ်ဝဲဒၣ် နီၢ်မၤရံအဆၢကတီၢ်န့ၣ် ဒီးဒ်န့ၣ်အသိးဖဲအဝဲအိၣ်ပှဲၤဒီးတၢ်ကိၢ်တၢ်ဂီၤတၢ်ဆိကမိၣ်ဒ်ဝ့ၢ်ဒ်ဝီ ဒီးဒ်န့ၣ်အသိး ပကတဲတ့ၢ်မးအခိၣ်နူာ်ဒုးကဆှိးပသ့လၢအတၢ်ကွၢ်ဆၢၣ်မဲာ်အံၤအပူၤ, ဒီးဒ်န့ၣ်အသိး တုၤဒၣ်လဲာ်လၢပာ်လီၤအသးလၢကပာ်တ့ၢ်ကွံာ်ဝဲဒၣ်နီၢ်မၤရံန့ၣ်လီၤ. ဘၣ်ဆၣ်ဒီး ဖဲလၢအဝဲအိၣ်လၢတၢ်ဆိကမိၣ်ဒ်ဝ့ၢ်ဒ်ဝီ ဒ်အံၤအဆၢကတီၢ်န့ၣ် ကလူးန့ၣ် အဝဲဟဲဘှါရှဲန့ၢ်က့ၤဝဲဒၣ် အဝဲအတၢ်ဂ့ၢ်သ့ၣ်တဖၣ်အံၤ လၢကျဲဒ်လဲၣ်န့ၣ် ဖဲလၢအဝဲမ့ၢ်တပ့ၤဘၣ်အသးခါန့ၣ် ကလူးန့ၣ်ဟဲလၢအအိၣ်လၢတၢ်မံမီၢ်အပူၤလီၤ. နဟံးန့ၢ်နမါလၢနီၢ်မၤရံန့ၣ်ပျံၤတၢ်တဂ့ၤ, မ့ၢ်အဂ့ၢ်ဒ်လဲၣ်န့ၣ် အဝဲန့ၣ် မ့ၢ်ပှၤလၢအဒၢထီၣ်လၢသးစီဆှံစ့ၢ်ကီးန့ၣ်လီၤ. ဒီးပကထံၣ်ဘၣ် ခီဖျိလၢကလူးအဝဲဟဲဘှါရှဲက့ၤဝဲဒၣ်တၢ်ဂ့ၢ်အံၤအဃိသတးဒီး စီၤယိၤသးအဝဲနီၢ်ကစၢ်ဒၣ်ဝဲ တူၢ်လိာ်ဝဲဒၣ်တၢ်မၤအသးအံၤစ့ၢ်ကီးန့ၣ်လီၤ. ပမ့ၢ်ဘၣ်ကွၢ်က့ၤ အဝဲဒုးလၢမဲာ်ညါခါဒုးဒီး ဘၣ်သ့ၣ်သ့ၣ်ကသူၣ်ကိၢ်သးဂီၤ ကသူၣ်ဒိၣ်သးဖျိးဘၣ် ပိာ်မုၣ်တဂၤအံၤလီၤ. ဘၣ်ဆၣ်သနာ်က့ဒီး ခီဖျိလၢကလူးဟဲတဲအီၤလၢ ပျံၤတၢ်တဂ့ၤအဃိသတးန့ၣ် အဝဲကလူးအတၢ်ကတိၤဒိၣ်ဘၢက့ၤအဝဲ ဒီးအဝဲနီၢ်ကစၢ်ဒၣ်ဝဲန့ၣ်တူၢ်လိာ်ဝဲဒၣ် ယွၤအတၢ်ဘၣ်သးသ့ၣ်တဖၣ်အံၤစ့ၢ်ကီးန့ၣ်လီၤ. ပကထံၣ်ဘၣ်လၢ ကစၢ်ယွၤအကလုၢ်ကထါန့ၣ် တမ့ၢ်ထဲလၢ ပကဘၣ်မၤလိအီၤအဂီၢ်ဘၣ်. ဖဲအံၤန့ၣ် ပထံၣ်ဘၣ်လၢတၢ်မနုၤလဲၣ်န့ၣ် ပကဘၣ်တိၢ်န့ၢ်တကးဒံးဘၣ် ပကဘၣ်မူထွဲမၤထွဲအီၤန့ၣ်လီၤ. ပကမူထွဲအီၤန့ၣ် တမ့ၢ်ကီတၢ်လၢအညီဘၣ်. နီၢ်မၤရံစီၤယိၤသးတၢ်အိၣ်မူန့ၣ် ပသ့ၣ်ညါလီၤ. ဘၣ်ဆၣ်သနာ်က့ဒီး ပထံၣ်ဘၣ်လၢစီၤယိၤသးနီၢ်ကစၢ်ဒၣ်ဝဲခီဖျိလၢ အိၣ်မူထွဲဒၣ်ကစၢ်ယွၤအတၢ်ကတိၤအကလုၢ်အံၤအဃိသတးဒီး လၢခံစ့ၢ်ကီးမ့ၢ်ဝဲဒၣ် ကဲထီၣ်ဘၣ်ဝဲဒၣ်စ့ၢ်ကီး ပှၤအုၣ်က့ၤခီၣ်က့ၤတၢ်အပၢ်န့ၣ်လီၤ. တဲဒၣ်တဘျီန့ၣ် ပှၤဒီသကိးအိၣ်ဝဲဒၣ်ခံဂၤ, ပှၤဒီသကိးခံဂၤန့ၣ် အိၣ်ဒၣ်ပိာ်မုၣ်တဂၤဒီးအပိာ်ခွါတဂၤ, ဒီးအပိာ်မုၣ်တဂၤန့ၣ် အဝဲအိၣ်စ့ၢ်ကီးဒီးတၢ်ဆၢကိၢ်လိာ်သ့ၣ်တဖၣ်န့ၣ်အါမး, မ့မ့ၢ်လၢအပိာ်ခွါတဂၤန့ၣ် အိၣ်စ့ၢ်ကီးဒီးအလၢၢ်ဘျ့ဖိသ့ၣ်တဖၣ်လၢပမ့ၢ်ဒၣ် ဂီၢ်လံၤလိၤသ့ၣ်တဖၣ်န့ၣ် အိၣ်ဝဲဒၣ်အါမး, ဒီးဖဲန့ၣ်အဆၢကတီၢ်န့ၣ် ဘၣ်တနံၤ အဝဲသ့ၣ်ဒီသကိးခံဂၤန့ၣ် ဂဲၤလိာ်ကွဲဝဲဒၣ်ဒီး အပိာ်ခွါတဂၤန့ၣ် ဃ့အီၣ်ဝဲဒၣ်ပိာ်မုၣ်တဂၤန့ၣ်လၢ တၢ်ဆၢကိၢ်လိာ်န့ၣ်, ဒီးပိာ်မုၣ်န့ၣ်တဲအီၤ ယမ့ၢ်ဒုးအီၣ်နၤန့ၣ် နဘၣ်ဟ့ၣ်ယၤနလၢၢ်သ့ၣ်တဖၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ပိာ်မုၣ်ပိာ်ခွါန့ၣ်ဒ် အဝဲသ့ၣ်အိၣ်ဒီးအတၢ်အၢၣ်လီၤအသိးန့ၣ် ဟ့ၣ်လီၤအသးလီၤ. ဘၣ်တနံၤန့ၣ် အဝဲသ့ၣ်တဖၣ်ဟဲက့ၤတုၤလၢဟံၣ်ဒီး ပိာ်ခွါဖိတဂၤန့ၣ် အဝဲဆိကမိၣ်ထီၣ်ဝဲဒၣ် လၢယဟ့ၣ်လီၤပိာ်မုၣ်တဂၤအံၤအတၢ်အခါန့ၣ် လၢယအိၣ်န့ၣ် ယပာ်တ့ၢ်ဒံးဝဲဒၣ် အန့ၣ်လၢၢ်လၢအဂ့ၤဂ့ၤဖိတဖျၢၣ် ဂီၢ်လံၤလိၤလၢအဂ့ၤဂ့ၤဖိတဖျၢၣ်လီၤ. ဘၣ်သ့ၣ်သ့ၣ်န့ၣ် လၢအဝဲအအိၣ်စ့ၢ်ကီးန့ၣ် ကပာ်တ့ၢ်ဒံး တၢ်ဆၢကိၢ်လိာ်လၢအဘဲဒိၣ်န့ၢ်ဒံးအံၤန့ၣ်ကအိၣ်လီၤ. ဒီးဖဲန့ၣ်အဝဲဆိကမိၣ်ဝဲဒၣ် တၢ်အံၤဒီးအသးတမံဘၣ်. ဒီးပှၤကွဲးတၢ်တဂၤန့ၣ် ပာ်ကတၢၢ်ဖဲဒီးတဲဒ်လဲၣ်န့ၣ် ဖဲလၢပဟ့ၣ်တၢ်လၢ တၢ်သူၣ်တအိၣ်သးတအိၣ်အဆၢကတီၢ်န့ၣ် တၢ်လၢပဒိးန့ၢ်ဘၣ်အီၤန့ၣ်မ့ၢ်ဝဲဒၣ်တၢ်သးတမံလီၤ. ပကထံၣ်ဘၣ်လၢ ကလူးအနီၢ်ကစၢ်ဒၣ်ဝဲ တဲဝဲဒၣ် စီၤယိၤသးဒီးနီၢ်မၤရံ လၢအဝဲသ့ၣ်တဖၣ်ကဘၣ် အိၣ်စ့ၢ်ကီး ကစၢ်ယွၤအိၣ်ဒီးတၢ်ရဲၣ်တၢ်ကျဲၤလၢ တၢ်ရဲၣ် ကစၢ်ယွၤအတၢ်ရဲၣ်တၢ်ကျဲၤအပူၤ လၢအဝဲသ့ၣ်တဖၣ်ကဘၣ်ကဲထီၣ်ဝဲဒၣ်မိၢ်ပၢ် လၢကဘၣ်မ့ၢ်ဝဲဒၣ်ဖိသၣ်ယ့ၣ်ၡူးအမိၢ်အပၢ်န့ၣ် စီၤယိၤသးအဒိ မ့ၢ်တနာ်ဝဲဒၣ်ကလူးအံၤအတၢ်ကတိၤလၢလၢပှဲၤပှဲၤ မ့ၢ်တနာ်ဝဲဒၣ်မျးကယၤပှဲၤပှဲၤဘၣ်ဒီး ဘၣ်သ့ၣ်သ့ၣ်န့ၣ် အတၢ်ဆိကမိၣ်န့ၣ်ကဒ်ဝ့ၢ်ဒ်ဝီၤန့ၢ်အီၤ, ဒီးဘၣ်သ့ၣ်သ့ၣ်န့ၣ် ကပာ်တ့ၢ်ကွံာ်ဝဲဒၣ်ပိာ်မုၣ်အံၤန့ၣ် ပသမၢအလီၢ်တအိၣ်ဘၣ်န့ၣ်လီၤ. ဘၣ်ဆၣ်သနာ်က့ဒီး နီၢ်မၤရံစ့ၢ်ကီး အဝဲ ဒ်ကလူးတဲအီၤအသိးန့ၣ် အၢၣ်လီၤမၤထွဲဝဲ, ဒ်န့ၣ်အသိး စီၤယိၤသးစ့ၢ်ကီးန့ၣ် ဒ်ကလူးအတၢ်ဒုးမံမီၢ်အီၤအသိးန့ၣ် အိၣ်မူဒီးမၤထွဲဝဲအဂ့ၤကတၢၢ် ဒီးနာ်ဝဲဒၣ်မျးကယၤပှဲၤပှဲၤအဃိသတးန့ၣ် ပထံၣ်ဘၣ်က့ၤ လၢခံန့ၣ်တၢ်လၢအဝဲသ့ၣ်တဖၣ်ဟဲပိာ်ထီၣ်အခံန့ၣ် မ့ၢ်ဒၣ်ထဲတၢ်ဆိၣ်ဂ့ၤဆိၣ်ဝါ လၢအိၣ်ဖျဲၣ်ထီၣ်ဘၣ်ဒၣ် ပှၤအုၣ်က့ၤခီၣ်က့ၤတၢ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ဖိသၢဘီတဘီဒီးကတၢၢ်တဘီန့ၣ်မ့ၢ်ဝဲဒၣ် တၢ်ကတိၤလၢ ကလူးတဲဝဲဒၣ်ဆူပှၤကွၢ်သိအအိၣ်လၢပျံၤတၢ်တဂ့ၤန့ၣ်လီၤ. တၢ်ကတိၤလၢကလူးတဲဝဲဒၣ်လၢပှၤကွၢ်သိအအိၣ်လၢပျံၤတၢ်တဂ့ၤန့ၣ်လီၤ. ပမ့ၢ်ဘၣ်ကွၢ်က့ၤ တသီဘၣ်တသီန့ၣ် ပနၢ်ဟူဘၣ်တ့ၢ်လံ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်တဲတ့ၢ်ဝဲ တၢ်လၢပှၤကွၢ်သိန့ၣ် မ့ၢ်ပှၤသ့ၣ်တဖၣ်လၢအတၢ်အိၣ်မူန့ၣ် အပတီၢ်ဖုၣ်ဖုၣ်ဖိ ဒီးတဘၣ်တၢ်ပာ်အီၤလၢတၢ်နီတမံၤဘၣ်. ဒ်န့ၣ်အသိးတုၤဒၣ်လဲာ် အဝဲသ့ၣ်တဖၣ်န့ၣ် ကဘၣ်အိၣ်ဒၣ်လၢပှၢ်လၢ်ကျါ ကဘၣ်အိၣ်ကဘၣ်အီၣ်ဒၣ်ဖဲန့ၣ်လီၤ. ပှၤယူဒၤဖိအလုၢ်အလၢ်န့ၣ် အဝဲသ့ၣ်တဖၣ်န့ၣ် ကွၢ်တလီၤဝဲဒၣ် ပှၤလၢအပတီၢ်ဖုၣ်ဒ်အမ့ၢ်ဝဲဒၣ် ပှၤကွၢ်သိသ့ၣ်တဖၣ်အံၤဒိၣ်မးန့ၣ်လီၤ. ဘၣ်ဆၣ်ဒီးမ့မ့ၢ်ကစၢ်ယွၤန့ၣ် အဝဲတကွၢ်တၢ်ဒ်န့ၣ်ဘၣ်. ပကထံၣ်ဘၣ်လၢစီၤဒၤဝံး အဝဲနီၢ်ကစၢ်ဒၣ်ဝဲန့ၣ် လၢဒီပုၢ်ဝဲၢ်အကျါန့ၣ်မ့ၢ်ဝဲဒၣ်ပှၤကွၢ်သိ, အဒီပုၢ်ဝဲၢ်အကျါန့ၣ်နီၤ မ့ၢ်ဝဲဒၣ်ပှၤကွၢ်သိန့ၣ် ပကတဲတ့ၢ်မးလၢအဝဲဒၣ်ကဘၣ်လဲၤလၢပှၢ်ပူၤ, ဒီးဖဲလၢကစၢ်ယွၤကဃုထၢထီၣ်ဝဲဒၣ်စီၤပၤအဆၢကတီၢ်န့ၣ် အဒီပုၢ်ဝဲၢ်ကိးဂၤဒဲးန့ၣ် ခီၣ်ရ့ဘၣ်အသးလၢစီၤပၤလီၢ်လီၤ. ထဲတဂၤအဝဲန့ၣ်ကဘၣ်အိၣ်လၢပှၢ်လၢ်ကျါလီၤ. ဘၣ်ဆၣ်ဒီး ကစၢ်ယွၤန့ၣ်တသးပ့ၤနီၣ်စီၤဒၤဝံးဘၣ်. ကစၢ်ယွၤန့ၣ်တကွၢ်ကပာ်ကွံာ်ဝဲဒၣ်စီၤဒၤဝံးဘၣ်. ကွၢ်ဝဲဒၣ်ပှၤလၢအအိၣ်လၢဟံၣ်ဃီဒုၣ်ဂ့ၤဒ့ဂ့ၤကိးဒ်နီၢ်ဂၤဒဲးန့ၣ်နာ်က့န့ၣ် တဃုထၢဝဲလၢစီၤပၤဘၣ်. ဖဲန့ၣ်အဆၢကတီၢ်န့ၣ် ဝံၡမူၤအ့လးန့ၣ် သံကွၢ်ဝဲဒၣ်စီၤယံၡဲလးအဖိန့ၣ်အိၣ်ဒံးတဂၤဂၤဒီး လၢခံန့ၣ်ပှၤတဲအီၤလၢ အိၣ်ဒံးလၢပှၢ်လၢ်ကျါတဂၤ အကွၢ်ဒၣ်သိစ့ၢ်ကီးန့ၣ်လီၤ. ဒီးပမ့ၢ်ဘၣ်တဲလၢအပူၤန့ၣ် ကစၢ်ယွၤန့ၣ် အဝဲဃုထၢထီၣ်ဝဲဒၣ်စီၤဒၤဝံးလၢစီၤပၤန့ၣ်လီၤ. ပကထံၣ်ဘၣ်ဝဲတၢ်အိၣ်မူမ့မ့ၢ် ပှၤတဂၤလၢကွၢ်သိလၢပှၢ်လၢ်ကျါဘၣ်ဆၣ်သနာ်က့ဒီး မ့ၢ်ဘၣ်တၢ်ပာ် စိၤဆၢကတီၢ်ဖဲန့ၣ်ဘၣ်တၢ်ပာ်စ့ၢ်ကီးလၢ ပှၤလၢအပတီၢ်ဖုၣ်လီၤ. လၢပှၤကညီမဲာ် မ့ၢ်ဘၣ်တၢ်ပာ်လၢပှၤကညီမဲာ်လၢအပတီၢ်ဖုၣ်ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် ပာ်ထီၣ်ထီန့ၣ် ပထံၣ်ဘၣ်ပဝဲ ဖျိဖျိဖျါဖျါစ့ၢ်ကီးန့ၣ်လီၤ. ဒ်န့ၣ်အသိး ဒ်ပှၤကွၢ်သိသ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ် မ့ၢ်အိၣ်ဘၣ်လၢပှၢ်လၢ်ကျါလၢတၢ်ပတီၢ်ဖုၣ်ဘၣ်ဆၣ်သနာ်က့န့ၣ် လၢခရံာ်အိၣ်ဖျဲၣ်တဘျီညါအံၤန့ၣ် အဝဲသ့ၣ်တဖၣ်စ့ၢ်ကီး မ့ၢ်ပှၤသ့ၣ်တဖၣ်လၢအဆိကတၢၢ်န့ၣ် ဒိးန့ၢ်ဘၣ်ဝဲဒၣ်တၢ်ကစီၣ် လၢပှၤအါဂၤအမဲာ်ညါ လၢကလဲၤဘူၣ်ထီၣ်ဘါထီၣ်ဘၣ်ဝဲဒၣ် ဖိသၣ်ယ့ၣ်ၡူးစ့ၢ်ကီးန့ၣ်လီၤ. တဘျီတခီၣ်န့ၣ် ပဝဲသ့ၣ်တဖၣ်ပတၢ်အိၣ်မူအပူၤ ပဆိကမိၣ်လီၤပသးလၢ ပလဲၤခီဖျိကွၢ်ဆၢၣ်မဲာ်ဘၣ်ပသ့တၢ်ထဲအံၤ ပအိၣ်လၢတၢ်ဆူးတၢ်ဆါလီၢ်မံခိၣ် တဘျီတခီၣ်ဒၣ်လဲာ်န့ၣ် လၢပှၤကညီမဲာ်န့ၣ် မၤသးဒ်သိးလၢပဟးမၤကွံာ် ပလီၤမၢ်ကွံာ်လၢ ပှၤကညီမဲာ် ဒ်မ့ၢ်ပနီၢ်ကစၢ်ဒၣ်ပဝဲ ပတၢ်ဆိကမိၣ်အပူၤလီၤ. ဘၣ်ဆၣ်သနာ်က့ဒီး တၢ်လၢပအဲၣ်ဒိးတဲတခီန့ၣ် ကစၢ်ယွၤန့ၣ် အဝဲတကွၢ်ဒိၣ်ဆံးအါစှၤတၢ်ဘၣ်. အဝဲအံၤပသ့ၣ်ညါကိးဒ်နီၢ်ဂၤဒဲးလီၤ. လၢကစၢ်ယ့ၣ်ၡူးခရံာ်အတၢ်ဟဲအိၣ်ဖျဲၣ်ထီၣ်တဘျီညါအံၤဒၣ်လဲာ်န့ၣ် ပှၤပတီၢ်ကဖုၣ်ဒၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး ကစၢ်ယွၤအဝဲပာ်ထီၣ်ထီအီၤ လၢခံန့ၣ်အဝဲသ့ၣ်တဖၣ်န့ၣ် ပတဲတမးလၢလဲၤဘူၣ်ထီၣ်ဘါထီၣ်ဘၣ်ဒၣ်ဖိသၣ်ယ့ၣ်ၡူးအဃိသတးန့ၣ် ပဝဲသ့ၣ်တဖၣ်စ့ၢ်ကီး ပမ့ၢ်အိၣ်ဒီးပတၢ်ကီတၢ်ခဲတဘျီတခီၣ် ပဆိကမိၣ်လီၤပသးလၢ ပတမ့ၢ်တၢ်နီတမံၤတုၤဒၣ်လဲာ်လၢပအဲၣ်ဒိးမၤသံလီၤပသးန့ၣ်ကအိၣ်ဝဲဒၣ်လီၤ. ဘၣ်ဆၣ်သနာ်က့ဒီး သ့ၣ်နီၣ်ထီၣ်က့ၤ ယွၤလၢပဘါအီၤတဂၤအံၤန့ၣ် အဝဲတမ့ၢ်ပှၤလၢ နီတဘျီန့ၣ် တထံၣ်ဆံးပှၤဘၣ်. မ့မ့ၢ်တခီ နကဲဒိၣ်ဂ့ၤ နဖှီၣ်ဂ့ၤ နထူးတီၤဂ့ၤန့ၣ် တကယၤမျးကယၤပှဲၤပှဲၤန့ၣ် ကစၢ်ယွၤန့ၣ်အဝဲအဲၣ်ပှၤဒ်သိးသိးစ့ၢ်ကီးန့ၣ်လီၤ. တၢ်တဘျီန့ၣ် ပှၤဒီဖိပၢ်ဝဲဒၣ်ခံဂၤ ဖိတဂၤန့ၣ် အဝဲသံကွၢ်ဝဲဒၣ်ပၢ်, ပၢ်ဧၢ, တၢ်လၢတၢ်အိၣ်မူအလုၢ်အပှ့ၤန့ၣ်မ့ၢ်တၢ်မနုၤလဲၣ်, ဒီးတၢ်အိၣ်မူအခီပညီန့ၣ်မ့ၢ်တၢ်မနုၤလဲၣ်. ဒီးဖဲန့ၣ်အဆၢကတီၢ်န့ၣ် အပၢ်န့ၣ် ဟံးထီၣ်ဒၣ်လၢၢ်တဖျၢၣ်, ဒီးတဲဝဲဒၣ်, ဖိခွါဧၢ, လဲၤလဲၤဆါလၢၢ်တဖျၢၣ်အံၤလၢ ပှၤဆါညၣ်သ့ၣ်တဖၣ်အကျါ ဒီးအဝဲသ့ၣ်တဖၣ်မ့ၢ်သးဟ့ၣ်နၤအပှ့ၤထဲလဲၣ်ထဲလဲၣ်န့ၣ် တဘၣ်ဆါတဂ့ၤနီၤ. ဒီးဖဲန့ၣ်အဆၢကတီၢ်န့ၣ် အဖိခွါန့ၣ်အဲၣ်လီၤအပၢ်ဒီးလဲၤလီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲလဲၤဒီးပှၤဆါညၣ်သ့ၣ်တဖၣ်န့ၣ် တဲလၢ နတၢ်အံၤန့ၣ်တၢ်ဒၣ်လၢခံဘးလီၤနီၤ, နတိၢ်ကန့ၢ်နၤခံဘးလီၤ. ဒီးဖဲန့ၣ်အဝဲန့ၣ် ဟဲက့ၤတဲပၢ်လီၤ တဆါတၢ်တဖျၢၣ်န့ၣ်ဘၣ်. ဒီးဖဲန့ၣ်အဆၢကတီၢ်န့ၣ် အတဲဝဲဒၣ်အပၢ်, ပၢ်ဧၢနီၤ, ပှၤဟ့ၣ်ဒၣ်သးခံဘးလီၤ. အပၢ်တဲအီၤဂ့ၤလံ, လဲၤကဒီးလၢပှၤကွၢ်ကီတၢ်လီၢ်, ပှၤပာ်ကွၢ်ကီတၢ်လီၢ်ဖဲန့ၣ်. ဒီးအဝဲလဲၤဒီးဖဲန့ၣ်အဆၢကတီၢ်န့ၣ် ပှၤပာ်ကွၢ်ကီတၢ်လီၢ်န့ၣ် အဝဲတဲဒၣ်တၢ်ကဆါတၢ်လၢၢ်တဖျၢၣ်အံၤလီၤ. ဒီးဖဲန့ၣ်အဆၢကတီၢ်န့ၣ် ပှၤဖးန့ၢ်အီၤပှ့ၤန့ၣ် န့ၢ်ဝဲဒၣ်2000န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲတဆါဝဲဘၣ် ဟဲက့ၤကဒီးလီၤ. အပၢ်တဲအီၤခဲအံၤန့ၣ် လၢခံကတၢၢ်တဘျီန့ၣ် သးကမၢလီၤနၤ, လဲၤလၢ အန့ၣ်ခါ လၢပှၤမၤဒၣ်လၢၢ်သ့ၣ်တဖၣ်, ပှၤကူၣ်ဘၣ်ကူၣ်သ့လၢအဝဲသ့ၣ်ထိၣ်ဒွးဒၣ်မၤဒၣ်လၢၢ်သ့ၣ်တဖၣ်အံၤအအိၣ်န့ၣ်တက့ၢ်. ဒီးဖဲန့ၣ်အဆၢကတီၢ်န့ၣ် အဝဲလဲၤဘီန့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ် ပှၤလၢအမၤဝဲဒၣ်လၢၢ်သ့ၣ်တဖၣ်န့ၣ် ထံၣ်ဝဲဒၣ်လၢ လၢၢ်တဖျၢၣ်အံၤဘျီဒ်န့ၣ် တဲဝဲဒၣ်, ဟ့ၣ် နလၢၢ်သ့ၣ်တဖၣ်အံၤန့ၣ် နီတဘျီန့ၣ် ပတထံၣ်ဘူးဘၣ်ဘၣ်ဘၣ်နီၤ, နအဲၣ်ဒိးပာ်ပှ့ၤထဲလၢနအဲၣ်ဒိးကိးထဲလၢ ပှၤလၢနအဲၣ်ဒိးတဲထံၣ် ပကဟ့ၣ်နၤလီၤနီၤ. ပကဟ့ၣ်နၤလီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲဟဲက့ၤလၢအပၢ်အိၣ်ဘျီန့ၣ် တဲဘၣ်အပၢ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် အပၢ်န့ၣ် အဝဲတဲဆၢက့ၤအီၤလီၤ. တၢ်အိၣ်မူအခီပညီန့ၣ်မ့ၢ်တၢ်ဒ်အံၤလီၤ. ပှၤတဂၤန့ၣ် အတၢ်ထံၣ်တဒ်သိးဘၣ်. နအိၣ်ဒီးနလုၢ်နပှ့ၤန့ၣ် နလုၢ်နပှ့ၤလီၤ. ပှၤတဂၤန့ၣ်ကထံၣ်နၤတမျိုး, လၢနဂၤန့ၣ်ကထံၣ်နၤတမျိုး, လၢအံၤတဂၤန့ၣ်ကထံၣ်နၤတမျိုးလီၤ. ဘၣ်ဆၣ်သနာ်က့ဒီး ကစၢ်ယွၤန့ၣ် အဝဲအတၢ်ထံၣ်န့ၣ် အဒိၣ်အဆံးတအိၣ်ဘၣ်. မ့မ့ၢ်တခီန့ၣ်နီၤ, လၢပဝဲကိးဒ်နီၢ်ဂၤဒဲးအဂီၢ်န့ၣ် တၢ်လုၢ်ဒိၣ်ပှ့ၤဒိၣ်လၢအဂီၢ်န့ၣ် ကစၢ်ယွၤန့ၣ်သးလီဝဲဒၣ်ပသးသမူသ့ၣ်တဖၣ်အံၤန့ၣ်လီၤ. ဒီးအဖိခွါန့ၣ်နၢ်ပၢၢ်က့ၤဝဲဒၣ် အတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤစ့ၢ်ကီးန့ၣ်လီၤ. တဘျီအဃိသတးဒီးတဘျီတခီၣ် ဖဲလၢပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်တၢ်န့ၣ် ပဆိကမိၣ်လၢကစၢ်ယွၤတအိၣ်လၢၤလၢပဂီၢ်ဘၣ်. ဘၣ်ဆၣ်ဒီးတၢ်လၢပကဘၣ်သ့ၣ်ညါတခီန့ၣ် ကစၢ်ယွၤန့ၣ်ထီဘိန့ၣ် အဝဲကွၢ်လီၤပှၤတမံခဲဒၣ်ဘၣ်န့ၣ် လံာ်စီဆှံတၢ်မ့ၢ်တၢ်တီပာ်ဖျါန့ၣ်စ့ၢ်ကီးပှၤန့ၣ်လီၤ. ဒီးဒ်န့ၣ်အသိး ပမ့ၢ်ဘၣ်ကွၢ်က့ၤလၢ လံာ်စီဆှံအလီၢ်လံၤတကတြူၢ်မ့ၢ်ဂ့ၤ, လံာ်စီဆှံအသီတကတြူၢ်မ့ၢ်ဂ့ၤ, ပအိၣ်ဒီးခိၣ်နၢ်သ့ၣ်တဖၣ်လၢအမၤနၢၤတၢ်န့ၣ်နီၤ, ပကကွၢ်က့ၤပခိၣ်ပနၢ်သ့ၣ်တဖၣ်အံၤန့ၣ် ဒ်သိးကမၤနၢၤတၢ်အဂီၢ်န့ၣ် အတၢ်အိၣ်မူန့ၣ် တလဲၤသးဘျ့ဘျ့ဆှီဆှီနီတဘျီဘၣ်. ကိးဒ်နီၢ်ဂၤဒဲးန့ၣ် အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်တၢ်လီၤ. ကွၢ်ဆၢၣ်မဲာ်တၢ်မ့ၢ်ဝံၤမးဒီး တၢ်ဆၢလၢအဝဲသ့ၣ်တဖၣ်မၤန့ၢ်ဝဲန့ၣ် မ့ၢ်ဒၣ်ကစၢ်ယွၤအတၢ်ကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လၢအဂီၢ်န့ၣ်လီၤ. လၢအကျါန့ၣ် ပမ့ၢ်ဘၣ်ကွၢ်က့ၤ နီၢ်မၤရံဒီးစီၤယိၤသးခံဂၤလီၤနီၤ. အဝဲသ့ၣ်တဖၣ်ဒုး ကလူးဟဲတဲအီၤလၢပျံၤတၢ်တဂ့ၤ, နကဒၢထီၣ် နကဆံးစၢ်န့ၢ်နဖိခွါ လၢအမ့ၢ်ဝဲဒၣ်ပှၤအုၣ်က့ၤခီၣ်က့ၤတၢ်န့ၣ်နီၤ. ပမ့ၢ်ဘၣ်ကွၢ်လၢဟီၣ်ခိၣ်ဖိအမဲာ်န့ၣ် မ့ၢ်တၢ်လၢ ပကတဲတ့ၢ်မး လီၤသးခုဒိၣ်မးတမံၤ, လၢတမံၤန့ၣ်လီၤသးခုဒိၣ်မးဒ်န့ၣ်အသိး အဝဲသ့ၣ်တဖၣ်စ့ၢ်ကီး မ့ၢ်အဲၣ်ဒိးပာ်ကဖၢလၢအသးဘၣ်ဆၣ်သနာ်က့သ့လီၤ. ဘၣ်ဆၣ်ဒီး ဒ်ကလူးဟဲတဲအီၤအသိးန့ၣ် အဝဲသ့ၣ်တဖၣ်န့ၣ် တအိၣ်ဖျဲၣ်ထီၣ်လိာ်ဒံးတဘျီဃီဘၣ်. တၢ်လၢအဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲဒၣ်န့ၣ် တၢ်တမံၤန့ၣ် ကအိၣ်ဖျဲၣ်အဂီၢ်န့ၣ် တၢ်လီၢ်တၢ်ကျဲတအိၣ်ဘၣ်ဒီး ကဘၣ်အိၣ်ဖျဲၣ်ဒၣ်လၢ ကျီၢ်တဲကူအပူၤ လၢကျီၢ်အီၣ်ဆၣ်လီၢ်အပူၤ, ဒီးခံမံၤတမံၤန့ၣ် မူခိၣ်ကလူးန့ၣ် တတဲဆိအီၤလၢ အဝဲန့ၣ်ကဘၣ်ဃ့ၢ်လၢတၢ်ပူၤဖျဲးအဂီၢ်, လၢဖိသၣ်တဂၤအံၤအသးသမူအဂီၢ်န့ၣ် အဝဲသ့ၣ်တဖၣ်ကဘၣ်ဃ့ၢ်လၢမုၢ်နၤ, ကဘၣ်ဃ့ၢ်လၢထံကီၢ်အဂၤန့ၣ် လၢဝဲကလူးန့ၣ်တတဲဆိအဝဲနီၢ်ဒီမါဝၤခံဂၤဘၣ်. ဘၣ်ဆၣ်သနာ်က့ဒီး အဝဲသ့ၣ်တဖၣ်ဒုး လဲၤခီဖျိဘၣ်တ့ၢ်လံဝဲ, ခီဖျိလၢလဲၤခီဖျိတၢ်သ့ၣ်တဖၣ်အံၤန့ၣ်ကဲအဃိသတးဒီး ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် လၢခံန့ၣ် ဘၣ်တၢ်ပာ်ပနီၣ်အီၤဒီးပသ့ၣ်ညါအီၤလၢအမ့ၢ်ဝဲဒၣ် ပှၤလၢအိၣ်ဖျဲၣ်ထီၣ်ဘၣ်ဝဲဒၣ် ပှၤအုၣ်က့ၤခီၣ်က့ၤတၢ် လၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. ဒီးပတဲလၢကစၢ်ယ့ၣ်ၡူးခရံာ်န့ၣ် တမ့ၢ်လၢအိၣ်ဖျဲၣ်ထီၣ်ဒီးအုၣ်က့ၤခီၣ်က့ၤထဲ ယၤတဂၤထဲနၤတဂၤဘၣ်. မ့မ့ၢ်န့ၣ်ကယဲၢ်ပှၤလၢအိၣ်လၢဟီၣ်ခိၣ်ချၢ ပှၤလၢနာ်အီၤခဲလၢာ်အဂီၢ်စ့ၢ်ကီးန့ၣ်လီၤ. အဃိသတးဒီး တနံၤညါအံၤဒ်ပတၢ်ဂ့ၢ်စံးဘၣ်ပှၤလီၤ. ပျံၤတၢ်တဂ့ၤ, ပျံၤတၢ်တဂ့ၤ. ဆၢကတီၢ်ခဲအံၤ မ့ၢ်တၢ်ဆၢကတီၢ်လၢအတၢ်တၢ်ဒိၣ်မး, လၢအတၢ်တၢ်ဒီးပှၤ, ပကလဲၤဖဲန့ၣ်အဂီၢ်ပပျံၤတၢ်, ပကလဲၤဖဲအံၤအဂီၢ်ပပျံၤတၢ်လီၤ. အပူၤကွံာ် ဖဲလၢလါ December, လါ November သီ 30 န့ၣ် ပအိၣ်ဒီးဘၣ်တၢ်ကွဲပှၤလၢတၢ်အိၣ်ဖှိၣ်တတီၤ ဒီးဖဲန့ၣ်ဆၢကတီၢ်န့ၣ် ပလဲၤဝဲဒၣ်ဒီးပသကိးမုၣ်ထူထူဖီခံဂၤ, ပလဲၤဖဲန့ၣ်ဆၢကတီၢ်န့ၣ် တၢ်ဝဲ 18 နံၣ်တပှဲၤမၤပူၤတ့ၢ်ဒိၣ်ဘၣ် ပဒွးလၢတဘၣ်တၢ်နီတမံၤဘၣ်လီၤ. အါတက့ၢ်ပလဲၤညီနုၢ်ဒ်န့ၣ်, ဘၣ်ဆၣ်သနာ်က့ဒီး ပလဲၤန့ၣ်ပခီဒၣ်ဂ့ၤန့ၣ် ကအိၣ်ဝဲဒၣ် ယဲၢ်ဂ့ၤဃုဂ့ၤ, ပယီၤခီတၢ်လီၢ်န့ၣ်အိၣ်ဝဲဒၣ်ယဲၢ်တီၤဃုတီၤ, ဒီးလၢအကျါတတီၤန့ၣ် အဝဲသ့ၣ်တဖၣ်န့ၣ် အဲၣ်ဒိးကံၣ်ဃ့, ဒီးဖဲန့ၣ်ဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် တဲဝဲဒၣ်ဒီး အန့ၣ်သ့ၣ်တဖၣ်အမၤပူၤတ့ၢ်အီၤလၢတအိၣ်ဝဲနီၤ, ဘီဖဲန့ၣ်ပှၤတဲအီၤလၢအသးနံၣ်လါတပှဲၤဒံးဘၣ်, ဝဲဒၣ်ပပုၢ်ဒ့မုၣ်တဂၤဒီးဖဲန့ၣ် ပိာ်ခွါဖိအိၣ်ဝဲဒၣ်တဂၤစ့ၢ်ကီး, ဒီးဖဲန့ၣ်ဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် အဲၣ်ဒိးကံၣ်ဃ့ဘီန့ၣ် ကတိၤထီကတိၤလီၤပသံတၢ်လီၤ. ဒီးဖဲန့ၣ်ဆၢကတီၢ်န့ၣ် တဲဝဲဒၣ်ဒီး သးကတဲသုပျီပျီနီၤ, တၢ်ခဲအံၤန့ၣ် ထံကီၢ်တၢ်အိၣ်သးတဂ့ၤန့ၣ် သုသ့ၣ်ညါလီၤ. အမဲာ်န့ၣ်မၤသးလၢအရံၣ်ဃိၣ်ဒီးပတံပတံ, ဒီးဖဲန့ၣ်ဆၢကတီၢ်န့ၣ် တဲဝဲဒၣ်လၢ ထံကီၢ်တၢ်အိၣ်သးတဂ့ၤန့ၣ် သုသ့ၣ်ညါလီၤ. အန့ၣ်မၤပူၤတ့ၢ်မ့ၢ်တအိၣ်ဒီးစီၤထီခါကဲဒီး ထီခါစၢ်ဒ်စၢမ့ၢ် ဘီဒ်န့ၣ် ကးသမါန့ၣ် အတၢ်တဲအီၤတၢ်တဆီတဆီတဆီဒီး လၢခံဘျီဒ်န့ၣ် မၤသးလၢယၤန့ၣ်ကန့ၣ် ယပျံၤထီၣ်ဒၣ်အံၤဘၣ် ယထဲတကီကီတ့ၢ်ဝဲ, ဒီးဖဲန့ၣ်ဆၢကတီၢ်န့ၣ် တၢ်လၢပမၤသ့တမံၤန့ၣ် အိၣ်ဒၣ်ပဘၣ်ဘါထုကဖၣ်လီၤ. လၢခံကတၢၢ်န့ၣ် တၢ်လၢအဝဲမၤန့ၢ်က့ၤတၢ်သးမံလၢတၢ်မနုၤလဲၣ်န့ၣ် ပှၤကွံာ်လီၤတိၢ်လၢအစုပူၤ, ပှၤလဲၤဟ့ၣ်အီၤလၢဒ်သိး မသံမသးဖိ ပှၤလဲၤဟ့ၣ်အီၤလၢန့ၣ် ပှၤတၢ်နါထးခိၣ်န့ၣ် ပ့းတံာ်အသးတဘျီဃီလီၤ. ဒီးပဆိကမိၣ် ပှၤတဂၤန့ၣ် ကန့ၢ်ဘၣ်ထဲလဲၣ်န့ၣ် ပထံၣ်လၢကးသမါန့ၣ် တၢ်ဟ့ၣ်လီၤမ့ၢ်ဒၣ်ထဲတိၢ်ယဲၢ်ပီၢ်ဖိလီၤ. ဒီးဖဲန့ၣ်ဆၢကတီၢ်န့ၣ် ယတဲအ့ၣ်ဒီးတိၢ်ယဲၢ်ပီၢ်ဖိန့ၣ် ယဘၣ်ပျံၤပသ့လီၤတၢ်လၢအဃိလီၤလီၤ. မ့ၢ်သးလီၤလီၤဒ်တူၢ်တူၢ်န့ၣ် မ့ၢ်ဟ့ၣ်လီၤ မ့ၢ်ဘၣ်ဟ့ၣ်လီၤနာ်က့ အဒီမ့ၢ်န့ၣ် ပကဟ့ၣ်လီၤလီၤ. ဖဲန့ၣ်ဆၢကတီၢ်န့ၣ် ယဆိကမိၣ်ထီၣ်က့ၤတၢ်ဂ့ၢ်, အဝဲသ့ၣ်တဖၣ်ဒ်သိးကဒိးန့ၢ်ဘၣ်လီၤဝဲယဲၢ်ပီၢ်အဂီၢ်န့ၣ် ကဘၣ်မၤပသ့အသး ဒူဃ့သံဒံးစၢ်မ့ၢ်အိၣ်မးဒီးဒိးန့ၢ်ဘၣ်ကီးဝဲ. အဝဲအံၤ ပထံၣ်ဘၣ်က့ၤတၢ်မၤအသးလၢပစိၤဆၢကတီၢ်ခဲအံၤ လၢပကီၢ်ပယီၤပူၤပတၢ်အိၣ်သးလၢပကလဲၤတၢ်က့ၤတၢ်အဂီၢ်န့ၣ် တၢ်မၤအသးဒီးပှၤ, အဝဲအံၤမ့ၢ်စ့ၢ်ကီးဒၣ်တၢ်ပျံၤတၢ်ဖုးတမံၤ လၢပဘၣ်ပျံၤပဘၣ်လဲၤခီဖျိကွၢ်ဆၢၣ်မဲာ်အီၤလၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး တၢ်လၢကစၢ်ယွၤမ့ၢ်အဲၣ်ဒိးတိာ်တၢ်လၢပဂီၢ်ဒီးပနၢ်တပၢၢ်ဘၣ်. ပှၤကွဲးတၢ်တဂၤန့ၣ်ပာ်ဖျါဝဲဒၣ်လီၤ. ဖဲလၢ COVID အဆၢကတီၢ်န့ၣ်နီၤ, ဒ်သိးတၢ်ဖိတၢ်ဃၢ်သ့ၣ်တဖၣ်န့ၣ် သုတဟဲဘၣ်ပှၤညီညီအဂီၢ်န့ၣ် ပမၤဃာ်ဝဲဒၣ် အန့ၣ်မး ပထီဃာ်ဝဲဒၣ် တၢ်ဒီသဒၢဝဲဒၣ် ပနါဒ့မ့ၢ်ဂ့ၤ ပထးခိၣ်မ့ၢ်ဂ့ၤ, ဒ်န့ၣ်အသိး ဖဲလၢပမၤပျီတၢ်အဆၢကတီၢ်န့ၣ်နီၤ, ဒ်သိးတၢ်ဖိတၢ်ဃၢ်အကမူၣ်သ့ၣ်တဖၣ် တၢ်တဃၣ်သ့ၣ်တဖၣ်အကမူၣ်သုတဝာ်လၢပနါဒ့ပူၤတဂ့ၤအဂီၢ်န့ၣ် ပမၤဃာ်ဝဲဒၣ်တၢ်ဒီသဒၢ လၢအမ့ၢ်ဝဲဒၣ်ပဒီသဒၢဃာ်ပထးခိၣ်ပနါဒ့ သ့ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီး ကစၢ်ယွၤ အဝဲမ့ၢ်အိၣ်ဒီးအတၢ်ကတဲာ်ကတီၤလၢပပူၤန့ၣ် မ့ၢ်အဲၣ်ဒိးလၢအလၤကပီၤကအိၣ်ဖျါထီၣ်လၢပဂီၢ်န့ၣ်နီၤ, ပဃ့ၢ်ဖဲလဲၣ်ဖဲလဲၣ်န့ၣ် ပဃ့ၢ်တပူၤဘၣ်. ပဃ့ၢ်ဖဲလဲၣ်ဖဲလဲၣ်န့ၣ် ပဃ့ၢ်တပူၤဘၣ်. နီၢ်မၤရံစီၤယိၤသး လၢတၢ်ကီတၢ်ခဲ ပမ့ၢ်ဘၣ်ကွၢ်က့ၤစီၤယိၤသးန့ၣ် အဝဲပာ်လီၤသးလၢ ကပဒ့ၣ်ဟးဆှဲးကွံာ်အသး လၢတၢ်ဂ့ၢ်တဘျီညါအံၤလီၤ. ဘၣ်ဆၣ်သနာ်က့ဒီး ခီဖျိလၢ ကစၢ်ယွၤအိၣ်ဒီးတၢ်တိာ်အဃိသတးန့ၣ် အဝဲပဒ့ၣ်ဟးဆှဲးဝဲတသ့ဘၣ်ဒီး အၢၣ်လီၤတူၢ်လိာ်ဝဲဒၣ် ကစၢ်ယွၤအတၢ်ဘၣ်သး, ဒီးပကထံၣ်ဘၣ်က့ၤဝဲဒၣ် လၢပတဲပှၤသၢဖုလၢမ့ၢ်နီၢ်မၤရံစီၤယိၤသး ဒီးမူခိၣ်ကလူးန့ၣ်နီၤ, သၢဖုစ့ၢ်လၢန့ၣ်မ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်ပျံၤတၢ်ဖုးသ့ၣ်တဖၣ်လီၤ. ဘၣ်ဆၣ်ဒီးခီဖျိလၢမူခိၣ်ကလူးအတၢ်ကတိၤန့ၣ် ကျၢၢ်ဘၢက့ၤအဝဲသ့ၣ်တဖၣ်အဃိဒီး တၢ်ပျံၤတၢ်ဖုးအံၤန့ၣ်နီၤ လၢခံန့ၣ် ဒိးန့ၢ်ဘၣ်က့ၤဝဲဒၣ် တၢ်သးခုလၢအမ့ၢ်ဝဲဒၣ် တူၢ်လိာ်ဘၣ်ဝဲဒၣ်မ့ၡံအၤ လၢအဟဲအိၣ်ဖျဲၣ်ထီၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးလံာ်လူၤကၣ်အဆၢဒိၣ် 2 အဆၢဖိ 11 န့ၣ်ပာ်ဖျါန့ၢ်ပှၤလီၤ. အဂ့ၢ်ဒ်အံၤ, အအံၤတနံၤအံၤ, ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢသုဂီၢ် လၢစီၤဒၤဝံးအဝ့ၢ်ပူၤလံ. အဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢနၢ်ဟူတၢ်န့ၣ်တက့ၢ်. တၢ်ဘျုး.